န့ၣ်လၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တနံၤညါယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါခံဂၤ အမံၤအသၣ်န့ၣ်လီၤ. ခံဂၤတမ့ၢ်ဘၣ် တဂၤနီၤ, တဂၤဝံၤလီၤန့ၣ်ဒီးတဒူၣ်နီၤ. ပှၤတိခိၣ်တဂၤန့ၣ် အဝဲဒၣ်ပကိးအမံၤလၢဖိခးနီၤ, အဝဲအိၣ်တၢ်လီၢ်န့ၣ်လၢ Ottumwa လၢ Iowa ကီၢ်အမဲရကၤ, ဆှၢဃီၤဝဲဒၣ်စ့လၢယစုပူၤ 334461 ဘးဒီး 95 စတၢၣ်နီၤ. အနီၢ်ကီၢ် 95 စတၢၣ်တခါန့ၣ်ဒီး တကြၢးဘၣ်လၢအသူၣ်အၢသးသီတယၤဘၣ်နီၤ, ကြၢးဘၣ်လၢဟ့ၣ်ယၤထီၣ်ဘးတဘး အတဟ့ၣ်ထီၣ်ဝဲဘၣ်လိၣ်ကတိၢ်နီၤ. အဃိသတးဒီး န့ၢ်ဘၣ်ဝဲဒၣ်စ့ 334461 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ ပှၤစ့ကစၢ်မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်တၢ်ချံတၢ်သၣ်ပှ့ၤနီၤ လၢသိၣ်ဒူလၢအဟူးဂဲၤဝဲဒၣ်ဖဲ လ့က့ၣ်ကီးသ့ၣ်တဖၣ်န့ၣ်အဂီၢ်နီၤ, တၢ်ချံတၢ်သၣ်ပှ့ၤန့ၣ် 20000 နီၤ, 20000. ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ်ကရံၣ်နံၤနီၤ အသုးသ့ၣ်တဖၣ် တၢ်ချံတၢ်သၣ်ပှ့ၤစ့ၢ်ကီး 10000 နီၤ. အတၢ်တခါအံၤန့ၣ်လၢသုးခိၣ်ဘံထူနီၤ ဖဲယပာ်ဖျါထီၣ်န့ၣ်နီၤ စ့ဟဲဝဲနုာ်လံ. အဝဲန့ၣ် စ့ဟဲဝဲနုာ်တိခိၣ်တဂၤဒ်လီၤနီၤ လၢကရံၣ်နံၤသ့ၣ်တဖၣ်အဂီၢ်န့ၣ်နီၤ 10000. ဝံၤဘျီစ့န့ၣ် အိၣ်တ့ၢ်က့ၤဝဲဒၣ် 34461 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖိခး အိၣ်ဝဲဒၣ်လၢ Ottumwa နီၤ, ဖိခးအိၣ်ဝဲဒၣ်လၢ Ottumwa လၢ Iowa ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အံၤတဂၤခါတမ့ၢ်ဘၣ်နီၤ ကဲဝဲတဒူၣ်ဃီ, ဆှၢဃီၤဝဲဒၣ်စ့ 510835 ဘးဒီး 2 စတၢၣ်, 2 စတၢၣ်ခါဒုးထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 510835 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢကညီဖိ မၤတံၤမၤသကိးတၢ်လၢဝ့ၢ်ခိၣ်စၣ် Nebraska ကီၢ်အမဲရကၤန့ၣ်လီၤ. တၢ်တဖုဆှၢဃီၤစ့တဘျုးဘျီညါလံနီၤ, တဝီညါအံၤဒီးပၢၢ်ထီၣ်ကဒီးလံနီၤ. အဝဲဒၣ်စ့သ့ၣ်တဖၣ်အံၤန့ၣ် မၢလီၤဃာ်ဝဲဒၣ်ဒ်အံၤနီၤ, တဲဝဲဒၣ်လၢမၤစၢၤကျိခးကဘီယူၤပှ့ၤနီၤ, ဘၣ်ဆၣ်သနာ်က့စ့သ့ၣ်တဖၣ်အံၤန့ၣ် မၢဝဲယဆှၢဃီၤလၢသရၣ်နါထဖုံ KTG အအိၣ်န့ၣ် ခဲလၢာ် 5000 နီၤ, 5000. ဝံၤဘျီန့ၣ်ဒီး အိၣ်တ့ၢ်က့ၤ 10835 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကညီဖိမၤတံၤမၤသကိးတၢ်လၢဝ့ၢ်ခိၣ်စၣ် Nebraska ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. နီၢ်ကီၢ်အစ့တခါအံၤန့ၣ် ယဆိကမိၣ်လၢဟ့ၣ်လီၤလၢ ဝံသးစူၤ အစ့တခါအံၤန့ၣ် မ့မ့ၢ်လၢကျိခးကဘီယူၤပှ့ၤဒီး ယဆိကမိၣ်ကဟဲကဒါက့ၤလၢယအိၣ်ပာ်ဃာ်နီၤ, ဘၣ်ဆၣ်သနာ်က့ဒီး တဘၣ်တၢ်နီတမံၤဘၣ်နီၤ, တၢ်ပှၤမၢလီၤဝဲဒၣ်လၢကဘၣ်ဆှၢလၢ KTG နီၤ, သရၣ်နါထဖုံအစုပူၤဒီး တၢ်ဆၢကတီၢ်မ့ၢ်အိၣ်ကျဲမ့ၢ်ဖျိဒီး ယကဆှၢန့ၢ်အီၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤတဂၤဒီးပှၤတဒူၣ်အတၢ်မၤစၢၤလၢဆှၢဃီၤဝဲဒၣ်ဖဲမဟါတနံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ ယအဲၣ်ဒိးကတိၤအါထီၣ်တစဲးဖိနီၤ, ကတိၤအါထီၣ်တစဲးဖိန့ၣ် တၢ်ဂ့ၢ်တၢ်ကျိၤန့ၣ် ပှၤသံကွၢ်ယၤဒုးအိၣ်တဂၤခံဂၤဘၣ်ထွဲ, အဝဲပှၤသံကွၢ်ယၤတမ့ၢ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်ဘၣ်နီၤ, ပှၤလၢအအိၣ်လၢအံၤသ့ၣ်တဖၣ်အံၤလီၤ. အဝဲသံကွၢ်ယၤဘၣ်ဃးဒီးကျိၣ်စ့နီၤ, ဖဲယဒိတၢ်ဂီၤမူမဟါဒီးသရၣ်ဒိၣ်လွဲဖီဒီးယၤဒီးသရၣ်မုၣ်လါစ့ဖီ စ့လၢပလဲၤအးလီၤကျိချံပှၤသၣ်အပှ့ၤသ့ၣ်တဖၣ်န့ၣ် မ့ၢ်အအိၣ်လၢမတၤတဂၤအစုပူၤလဲၣ်ဒ်န့ၣ်မ့ၢ်နီၤ. အဃိသတးန့ၣ်ဒီး ယကတဲပၠးကညီကါအံၤ ပှၤလၢအဟူးဂဲၤဝဲဒၣ် ဖဲလ့က့ၣ်ကီးတၢ်ဒုး ပှၤလၢ ပတဲတ့ၢ်မးလၢဒုးလိာ်သးခးလိာ်သးဒီးပယီၤသ့ၣ်တဖၣ်ထုးထုးထုးကလာ်န့ၣ် စ့သ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအဟူးဂဲၤ ပှၤလၢအခး ပှၤလၢအတြီဆၢဒုၣ်ဒါသ့ၣ်တဖၣ်န့ၣ်အဂီၢ်လိၤလိၤန့ၣ်လီၤ. တဲညီလိၤလိၤ ပဟ့ၣ်လီၤပှၤလၢအတြီဆၢဒုၣ်ဒါ အကျိချံပှ့ၤ အကျိခးကဘီယူၤပှ့ၤလီၤ. မ့မ့ၢ်လၢအတခးပယီၤဘၣ်တဒူၣ်န့ၣ်ဒီး ပဃ့ဝံသးစူၤဆိလီၤ. တဝီညါဒုးလၢသုဂီၢ်တမ့ၢ်ဒံးဘၣ်. ဘၣ်မနုၤအဃိသတးလဲၣ်န့ၣ် ပှၤဟ့ၣ်လီၤန့ၣ် ပှၤဟ့ၣ်လီၤဝဲဒၣ်လၢပှၤလၢအဟူးဂဲၤ ပှၤလၢအတြီဆၢ ပှၤလၢအခးဒုၣ်ဒါသ့ၣ်တဖၣ်န့ၣ်လီၤ. ဒ်အမ့ၢ်ဝဲဒၣ် ပသုးခိၣ်နၢၤဒါ KNDO ဒီးအပျဲၢ်ဖိပျဲၢ်လံၤသ့ၣ်တဖၣ် ဝံၤဘျီန့ၣ်ဒီး ပသုးခိၣ်ကၠီၤသဲး ဒီးအပျဲၢ်ဖိပျဲၢ်လံၤသ့ၣ်တဖၣ် ဝံၤဘျီန့ၣ်ဒီးသုးခိၣ်မူဂ့ၤ သုးခိၣ်မူဂ့ၤန့ၣ်လၢအဝဲ KNLA တကပၤ ဒီးအပှၤဖိသ့ၣ်တဖၣ် ဝံၤဘျီန့ၣ်ဒီး ဘၣ်ယၤပၣ်ဒီး ဘိအဲၣ်ထူတဂၤဒံး လၢပှၤသ့ၣ်တဖၣ်န့ၣ်အဂီၢ်လီၤ. တဲညီလိၤလိၤ တၢ်ချံတၢ်သၣ်အပှ့ၤန့ၣ် လၢပှၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တၢ်လၢတၢ်ဒုးတၢ်ယၤတဘျီလၢ်လၢ်န့ၣ်ဒီး အိၣ်ဒီး တၢ်လၢာ်ဘူၣ်လၢာ်စ့လီၤ. ကျိချံပှၤသၣ်န့ၣ် လိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဃိန့ၣ်ဒီး အဝဲဒၣ်စ့ဖဲယလဲၤဟ့ၣ်လီၤမဟါတခါန့ၣ် ကကဲထီၣ်ဝဲဒၣ် ပှၤလၢအဟူးဂဲၤ ဖဲယယၢၤထီၣ်အမံၤသ့ၣ်တဖၣ်န့ၣ် အတၢ်ချံတၢ်သၣ်အပှ့ၤန့ၣ်လီၤ. အဝဲန့ၣ်ရှဲရှဲဖိလီၤနီၤ, မၤလၢရှဲရှဲကိာ်ဖိလီၤ. ဒ်သိးဒီးအဝဲဒၣ်တၢ်သံကွၢ်သံဒိးသုတအိၣ်ထီၣ်လၢၤတဂ့ၤ. ဘၣ်မနုၤအဃိသတးလဲၣ် ပပာ်ဖျါထီၣ်ဒီး ပပာ်ဖျါထီၣ်လၢ ကျိချံပှၤသၣ်ဒီးကျိခးကဘီယူၤသ့ၣ်တဖၣ်အဂီၢ်လီၤ. ဒီးကျိခးကဘီယူၤဒီးကျိချံပှၤသၣ်န့ၣ် ကဘၣ်မ့ၢ်ပှၤလၢအဟူးဂဲၤသ့ၣ်တဖၣ် ပှၤလၢအတြီဆၢဒုၣ်ဒါသ့ၣ်တဖၣ်အဂီၢ်န့ၣ်လီၤ. လၢတတြီဆၢဒုၣ်ဒါဘၣ်သ့ၣ်တဖၣ်န့ၣ်ဒီးဝံသးစူၤလီၤ. မ့မ့ၢ်လၢတၢ်မၤစၢၤမ့ၢ်မၢလီၤဃာ်ဝဲဒၣ်လိၤလိၤလၢဘၣ်ဟ့ၣ်လီၤလၢတၢ်တဂၤန့ၣ် တၢ်တဂၤန့ၣ်အစုပူၤ သုးခိၣ်တဂၤန့ၣ် သုးရ့ၣ်တခါန့ၣ် မ့ၢ်တၢ်တခါန့ၣ်ဒီး ယကသုးကျဲၤန့ၢ်သုဒၣ်ဝဲ ဒ်သိးဒီးသုတၢ်အဲၣ်ဒိးအသိးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တနံၤညါအံၤ ပှၤဆှၢဃီၤကျိၣ်ဆှၢဃီၤစ့သ့ၣ်တဖၣ် အမံၤအသၣ်ဝံၤဘျီန့ၣ်ဒီး ကတိၤစဲလဲက့ၤ ဘၣ်ဃးဒီးကျိၣ်စ့သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.